ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီလၢတနံၤညါအံၤ February 24 သီ 2026 နီၤ, တၢ်ကစီၣ်တၢတဘိ တလါညါအံၤန့ၣ် February အိၣ်ဝဲဒၣ် 28 သီလီၤနီၤ, တတနွံညါအံၤ လါလၢာ်လီၤမုၢ်ချ့တၢ်လံ, တၢ်ဆၢကတီၢ်လံာ်တရံးသးချ့မး တမူတကိးသ့ၣ်, ပကတိၤကီၢ်လိာ်သးနီၤ, my friend, my friend အဲၣ်ဝဲဒၣ် on time မး အဝဲယမ့ၢ်လီၤမၢ်န့ၣ် အဝဲထဲယၤ message ကဲ ပကတဲဝဲဒၣ်တၢ်ဂ့ၢ်တၢ်ကျိၤလၢ Iran အမဲရကၤစဲးနီၤ, ကတဲ Iran အမဲရကၤလိၤလိၤလီၤနီၤ, ဘၣ်မနုၤဃိလဲၣ် ပှၤအါဂၤန့ၣ် ကွၢ်ကၠူၣ်ဝဲဒၣ်မ့ၢ်ကခးဆံး ကခးဆံးဒီးကဘီထံဖးဒိၣ်လဲၤလီၤဒီဒူၣ်ဒီထၢ လၢအဝဲဒၣ် အကဲဝဲဒၣ် Gulf of Persia တၢ်ဒုး 1993 န့ၣ် ပကတဲန့ၣ်မးလၢအကတၢၢ်တဘျီ ဖဲအမဲရကၤပျဲလီၤဝဲဒၣ်အသုးကဘီထံ အသုးမုၢ်သံၣ်ဘိ သုးထံသုးကလံၤဒီဒူၣ်ဒီထၢန့ၣ် ဝံၤလီၢ်ခံနီၤ ဖဲန့ၣ် Iran အတၢ်ဒုးဒီးအဝဲ Libya န့ၣ် လၢခံန့ၣ် အမဲရကၤတလဲၤလီၤဝဲနီတဘျီလၢၤဘၣ်လၢ Middle East န့ၣ်ဒီး ပကတဲဝဲလဲၣ် air power, sea power ယမ့ၢ်နီၤ အဝဲလဲၤလီၤဒီးအသီတဘျီန့ၣ် လဲၤလီၤအသီတဘျီဒ်သိးပတဲန့ၣ်နီၤ ပှၤကွၢ်ကၠူၣ်လီၤ မ့ၢ်ကမၤမနုၤလဲၣ် ကမၤညၣ်ပှၢ်ဒၢး ကမၤဒ်လဲၣ် မ့ၢ်ကတဲာ်ကတီၤသးလံဧါနီၤ ခဲခဲန့ၣ် အဝဲဒၣ်တၢ်ကစီၣ်ဟဲပၢၢ်ထီၣ်တခါ ဘၣ်ဃးဝဲဒၣ်လၢ General Caine မ့ၢ်နီၤ General Caine န့ၣ် ခဲခဲအဝဲကဲဝဲဒၣ် သုးခိၣ်ဖးဒိၣ်လၢဘၣ်တၢ်ပာ်ထီၣ်လၢ Donald Trump ဖဲ Donald Trump ထီၣ်ပၢတၢ်တထၢညါအံၤ ဒီးဘၣ်တၢ်နာ်န့ၢ်အီၤလၢကီၢ်ခိၣ် Donald Trump အဝဲန့ၣ်အ brave အဝဲန့ၣ်အ smart အဖျဲးဒိၣ်မး ဒီးမၤလဲၤမၤက့ၤန့ၣ် ဒီးအဝဲန့ၣ် smart ဒိၣ်မးဖျဲးဒိၣ်မးနီၤ အဝဲမ့ၢ်ဘၣ်တၢ်ပာ်ထီၣ်အီၤလၢအမဲရကၤကီၢ်ခိၣ် Donald Trump ဘၣ်ဆၣ်သနာ်က့န့ၣ်နီၤ အဝဲမ့ၢ်ပှၤတဂၤလၢကတိၤဆၢဝဲဒၣ် Donald Trump ပူၤ မ့ၢ်ဝဲဒၣ်ပှၤတဂၤလၢ ခီပညီ ဒ်သိးလၢအဝဲကဲဝဲဒၣ် professional သုးခိၣ်တဂၤအသိး ပဲာ်ထံနီၤဖးအဝဲဒၣ် တၢ်ဒုးတၢ်ယၤဂ့ၢ်ကျိၤဘၣ်ဝဲဒၣ်လၢ ကမၤတၢ်ဒုးတခါတခါအံၤမ့ၢ်နီၤ အဖီခိၣ်န့ၣ်နီၤ အဝဲဒုးပလီၢ်စ့ၢ်ကီးဝဲဒၣ် ကီၢ်အမဲရကၤပဒိၣ် လီၤဆီဒၣ်ကီၢ်ခိၣ် Donald Trump မ့ၢ်ဂ့ၤ မ့ၢ်ဆၢတဲာ်ဝဲဒၣ်လၢကခးဝဲဒၣ် Iran တဘျီညါအံၤန့ၣ် မ့ၢ်ကတီၤသးမုာ်နီၣ်လံစ့ၢ်ကီးဧါ တၢ်စံးဆၢန့ၣ် ထီၣ်ဝဲဒၣ်လၢ အမဲရကၤန့ၣ် တ ready ကဒီးဘၣ်နီၤ စံးတၢ်န့ၣ် တကတီၤသးလီၤတံၢ်လီၤဆဲးဒံးဘၣ် လၢကခးဝဲဒၣ် Iran တဘျီညါဘၣ်န့ၣ်လီၤ. ဘၣ်မနုၤလဲၣ် ခးတဘျီညါန့ၣ် တမ့ၢ်ဒ်သိးလၢ Midnight Hammer တမ့ၢ်ဒ်သိးလၢခးလၢညါတဘျီ ခးခးဆံခံသီမၤ ceasefire ဒီးဟဲက့ၤတဲဝဲ ဟးဂီၤကၠီလံ nuclear ဟးဂီၤကၠီလံ မနုၤကတၢၢ်တၢၢ်တၢ်ဟးဂီၤခးဖဲလီၤလီၤ ဘၣ်လဲၤခးကဒီးသီတဘျီ အဃိန့ၣ် ကီၢ်ခိၣ် Donald Trump န့ၣ် တိာ်ဝဲဒၣ်လၢခးဟးဂီၤ nuclear ခးဟးဂီၤမျိာ်တၢ်လီၢ် ဒီးကဆီတလဲဝဲဒၣ် ပဒိၣ်အသီတဖုလၢ Iran တၢ်ပညိၣ်န့ၣ် ဖးဒိၣ်ဖးထီ ဖးထီမ့ၢ်နီၤ အဃိန့ၣ် ကခးဝဲလၢ ခီပညီ ဒ်သိးပတဲန့ၣ် တၢ်လၢတၢ်ဒုးတၢ်ယၤန့ၣ် နမ့ၢ်စးထီၣ်လံဘျီဒ်န့ၣ် မ့ၢ်စးထီၣ် fire လံဘျီန့ၣ် အဝဲ နကတဲလၢတနွံဝံၤ ခံနွံဝံၤ တလါဝံၤတသ့ဘၣ် ဒီးအကတၢၢ်တသ့ဘၣ် ကအိၣ်စ့ၢ်ကီး ဘၣ်မနုၤတၢ်တဘျီညါန့ၣ် Iran နာ်က့န့ၣ် ကတီၤသးမုၢ်နီၤ ဒီး Iran နာ်က့န့ၣ် ဆှၢဝဲဒၣ် message ဒီး Iran တၢ်ဟူးတၢ်ဂဲၤနာ်က့န့ၣ် တမ့ၢ်လၢအမဲရကၤတထံၣ်ဘၣ်တမ့ၢ်ဘၣ် အမဲရကၤထံၣ် ဒီးအသ့ၣ်ညါဝဲဒၣ်လၢယမ့ၢ်လဲၤခးဝဲဒၣ် Iran တဘျီညါ ဒ်လဲၣ်ဒ်လဲၣ်န့ၣ် Iran န့ၣ်ကမၤကၣ်လီၤ ဒီးအဝဲ Iran ဒုး နၢၤဂ့ၤတနၢၤဂ့ၤနာ်က့ဒီး အိၣ်ဒီးတၢ်စုတၢ်ဝဲၤဒီးအမျိာ်ဒီး drone သ့ၣ်တဖၣ်န့ၣ်လၢ အကတဲဝဲဒၣ်ကမၤလီၤစုၣ်ဝဲဒၣ် အမဲရကၤ USS ကဘီထံသ့ၣ်တဖၣ်န့ၣ်လၢ ပီၣ်လဲၣ်ခံဒးသ့မ့ၢ်ဧါ ကဲ ဖဲဖဲအံၤန့ၣ်နီၤ ဖဲအံၤန့ၣ် Donald Trump ဖိတၢ်သုထံၣ်လီၤနီၤ အဝဲကိၢ်လိာ်ထီၣ်တၢ်နၤဧၢ madman နီၤ သရၣ်ဖးဒိၣ်ကိၢ်လိာ်ထီၣ်တၢ်ပှံၢ်ထီၣ်တၢ်တဲတၢ်မနုၤလဲၣ် တဲဝဲဒၣ်လၢ တၢ်ကစီၣ်ဟဲလီၤဝဲဒၣ်န့ၣ် ကထံၣ်ဒီဒူၣ်လီၤ သမူသကိးသ့ၣ် BBC, New York Times, Washington Post နီၤ Reuters နလဲၤထံၣ်တၢ်ကစီၣ်ဟဲလီၤဒိၣ်ထီၣ်တဲဝဲဒၣ်ဒ်အံၤ, တၢ်လၢ General Caine န့ၣ် တၢ်တဂၤအံၤနီၤ အဆၢထၢၣ်ဝဲဒၣ်လၢ Donald Trump အကပၤတၢ်တဂၤအံၤန့ၣ် သုးခိၣ်ဒိၣ်ကတၢၢ်လီၤ. အဝဲတဲဝဲဒၣ်ကလဲၣ် တဲဝဲဒၣ် အမဲရကၤန့ၣ် တဲဝဲဒၣ်ကခးဝဲဒၣ် Iran တဘျီညါအံၤန့ၣ် တ ready ဒံးဘၣ်. အဟ့ၣ်ဒီးနတဲကဒီးကန့ၣ်ဘျီဒုး မံၤဟးဂီၤသၣ်ဂီၤလဲၣ်. ဒီးမ့ၢ်ခးဒၣ်ကယၢၤန့ၣ် very limit မ့ၢ်ခးဒၣ်ကယၢၤန့ၣ် တခးဝဲဒၣ်အပိၢ်စၢ်ဒ်သိးလၢ Trump တဲဝဲဒၣ်လၢကခးညီဒီး nuclear တၢ်လီၢ် ကခးညီဒီးအဝဲဒၣ်မျိာ်တၢ်လီၢ်ဒီးကခး ကမၤဟးဂီၤဝဲဒၣ်ဒီး regime နီၤ ပဒိၣ်တၢ်ပၢတၢ်ဆှၢတၢ်စိတၢ်ကမီၤဖဲခဲအံၤတဖုန့ၣ် very limit လီၤ တကဲန့ၣ်ဘၣ် အပတီၢ်ထဲညါတတုၤဘၣ်. အဟ့ၣ် Donald Trump အီၤဒုးကဲန့ၣ်သ့ဝဲလဲၣ်မ့ၢ်ဧါ ယဲယလီၢ်ကီဝဲဒၣ်တၢ်အၢၣ်လီၤလၢစီၤနီၢ်ခိၣ် တၢ်အၢၣ်လီၤလၢစီၤနီၢ်ခိၣ်မ့ၢ်တကဲ မ့ၢ်တန့ၢ်ဘၣ်န့ၣ် ယကခးလီၤ. Iran န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဖးနးညါ ခီပညီနးဖးညါလၢနထံၣ်ပှၤတထံၣ်ဘူးနီတဘျီဘၣ် စၢ်မံၤမ့ၢ်နီၤ. အဃိသတးန့ၣ်ဒီး လၢအံၤတဂၤဟီဒီးကဲ ကီၢ်ခိၣ် Donald Trump အီၤဒီး ကီၢ်ခိၣ်ယါ ကီၢ်ခိၣ်ဒီးအိၣ်ဒီးတၢ်စိတၢ်ကမီၤဒီး အဝဲန့ၣ် decision န့ၣ် တၢ်ဆၢတဲာ်န့ၣ် အိၣ်လၢအစုပူၤလီၤ. တဲခံသၢမ့ၢ်တဲ fire လၢဒူၣ်န့ၣ် မူဒါလၢကဘၣ်ခးတၢ်န့ၣ် ပှၤတၢ်ကလုၢ်မ့ၢ်လီၤလၢဘၣ်ခးန့ၣ် အဝဲသ့ၣ်ဘၣ်ခးလီၤမ့ၢ်နီၤ. လၢအံၤနာ်က့ဘၣ်သးခးလၢကူၣ်နာ်က့ တၢ်ကလုၢ်မ့ၢ်တလီၤလၢခးအံၤဒံးဘၣ်န့ၣ် လၢဒူၣ်ခးတသ့စ့ၢ်ကီးဘၣ်. ဒီးလၢပှၤခးတၢ်တရၢဒီးအိၣ်ကတီၤသးဒီးအိၣ်ကတီၤသး ဒီးထိၣ်တံကၠီၤထံတယာ်ကွၢ်ဝဲဒၣ်ယၢ်ခီယၢ်ခီန့ၣ် တၢ်ဆၢကတီၢ်မ့ၢ်ဂ့ၤ တၢ်အိၣ်သးမ့ၢ်ဂ့ၤ တၢ်စုတၢ်ဝဲၤမ့ၢ်ဂ့ၤ သုးမုၢ်သံၣ်ဘိသးသမူမ့ၢ်ဂ့ၤ ကဲ ပှၤကလဲၤဒုးတၢ်ခဲခဲအံၤန့ၣ် Donald Trump အဖိခွါပၢ်တပၣ်ဘၣ်, Donald Trump အဖိလံၤပၢ်တပၣ်ဘၣ်, Netanyahu အဖိလံၤပၢ်တပၣ်ဘၣ်. အပၣ်ဝဲဒၣ်လၢ ပှၤဖိလၢအဂၤလီၤ. အဃိန့ၣ် ဘၣ်ဆိကမိၣ်ဝဲဒၣ်မူးမူးနီၢ်နီၢ်, ကဲလၢပှၤကဒုးတၢ်ဟီဒ်န့ၣ် ကဘၣ်ဃးဝဲဒၣ်လၢသုး ဒီးကဘၣ်ဃးဝဲဒၣ်လၢသုးခိၣ်, ဒီးအဝဲဆဲးကွၢ်ဝဲဒၣ်အ stock လၢအကျိချံပှၤသးအတၢ်ဒီသဒၢမနုၤမတၤခဲလၢာ် မ့ၢ်ကလဲၤန့ၢ်ပှဲၤလါလဲၣ် ကလဲၤန့ၢ်ပှဲၤနွံလၢာ် မ့ၢ်ခးလံလီၤဒ်သိးပတဲန့ၣ် မ့ၢ်နတဲသးတနွံခံနွံဝံၤ နတဲတသ့ဘၣ် ကလဲၤဖးထီဧါနီၤ, တဂၤဂၤလၢသကိးအိၣ်စ့ၢ်ကီးလီၤ ဒီးကကဲထီၣ်ဝဲဒၣ် ပကတဲလဲၣ်နီၤ တၢ်ဒုးလၢအလဲၢ်ထီၣ်သ့ဒ်သိးပတဲန့ၣ်မ့ၢ်နီၤ, အဃိသတးန့ၣ်ဒီး လၢတၢ်အိၣ်သးဒံးဘီန့ၣ် မ့ၢ်အသိၣ်မှံၤန့ၣ် အိၣ်ကတဲာ်ကတီၤသးလၢအဂီၢ်ထဲလဲၣ်, ဖဲမဟါကအုအပူၤကွံာ်ခံသီန့ၣ် အဲကလံးနီၤ, အဝဲဒၣ် အဲကလံးန့ၣ် အိၣ်အပၢဝဲဒၣ်ဒီးကဘီယူၤပျီတတီၤလၢအိၣ်ဝဲဒၣ်လၢပီၣ်လဲၣ် India ကိးဝဲဒၣ်လၢ Diego Garcia ဖဲဖဲန့ၣ်မ့ၢ်နီၤ, Diego Garcia န့ၣ် အဝဲမ့ၢ်ဝဲဒၣ်ကဘီယူၤသန့တတီၤလၢ ဘၣ်တၢ် control ဘၣ်တၢ်ပၢလၢကီၢ်အဲကလံး, ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဲကလံးတဲဝဲဒၣ်တဘျီညါအံၤ အမဲရကၤမ့ၢ်ခးလိာ်သးဒီး Iran န့ၣ် တဲဝဲဒၣ်သးတဒုးသူဝဲဒၣ်သးတၢ်လီၢ်တၢ်ကျဲ သးမူအပူၤသ့ၣ်ဘၣ် တဲကဒီးဝဲကဲန့ၣ်, ဘၣ်ဆၣ်နာ်က့ ဒ်သိးလၢတၢ်ကစီၣ်တနီၤတဲဝဲဒၣ်န့ၣ် တဲအီၤဒုးတဲဝဲဒၣ်ဒ်န့ၣ် ဘၣ်ဆၣ်န့ၣ် တၢ်မ့ၢ်တပှၢ်တၢၢ်န့ၣ် တပျဲသူဝဲတသ့ဘၣ်, ကဘၣ်ပျဲသူလီၤမ့ၢ်နီၤ, သနာ်က့ဒီးဖျါသးလၢသိၣ်မှံၤ သိၣ်မှံၤနာ်က့န့ၣ် ကလဲၤတၢ် မ့ၢ်စံးဘှါယဲတၢ်ဒုးဧါ မ့ၢ်ထံရူၢ်ကီၢ်သဲးတၢ်ဟူးတၢ်ဂဲၤဧါနီၤ, ဘၣ်မနုၤဃိလဲၣ် တၢ် Donald Trump အမၤသိၣ်မှံၤအတၢ်နးတပျးက့, အဃိန့ၣ် မ့ၢ်ဒ်အံၤသပှၢ်ကတၢၢ်န့ၣ် မ့ၢ်သိၣ်မှံၤန့ၣ် မၤစၢၤအီၤတုၤလီၤထဲလဲၣ် တတုၤလီၤထဲလဲၣ် မ့ၢ်ကအိၣ်ဒီးပှဲၤမျးကယၤလဲၣ် 100% စ့ၢ်ကီး အဃိန့ၣ် ကဘၣ်ထိၣ်ထံ ကၠီၤထံတၢ်မူမူနီၢ်န့ၣ် ပှၤလၢအထိၣ်ထံကၠီၤထံတၢ်န့ၣ် ဘၣ်ဃးလၢတၢ်ဒုးယၤန့ၣ် အကဘၣ်ဃးဝဲဒၣ်လၢသုးခိၣ်လီၤ. မ့ၢ်လၢ Trump ဒုးတမ့ၢ်လၢအနၢ်ပၢၢ်တၢ်ဒုးတၢ်ယၤဘၣ် တနၢ်ပၢၢ်စုကဝဲၤအဂ့ၢ်ဘၣ်, အဝဲသ့ၣ်ညါတမံၤလီၤလၢအအိၣ်ဒီးတၢ်စိတၢ်ကမီၤ ယလီၢ်ကီက့ ယကဘၣ်န့ၢ်က့အံၤ, ယမ့ၢ်တန့ၢ်ဘၣ်ဒီး ယမ့ၢ်တဲ fire န့ၣ် သုဝဲသုဘၣ်ခွဲးကျိမဲာ်ခွဲးလီၤမ့ၢ်နီၤ. ဒီးလၢတဒူၣ်အီၤန့ၣ် တဲဝဲဒၣ်တ ready ဒံးဘၣ်ရၣ်ဧၢ, တ ready ဒံးဘၣ်ဒီး တၢ်ကစီၣ်ဟဲပၢလၢအဲၣ် Donald Trump ခိၣ်လိၤဝဲဒၣ် Donald Trump တဲဝဲဒၣ်လၢ တၢ်ကစီၣ်တမ့ၢ်တတီဘၣ် တဲဝဲဒၣ်, တၢ်ကစီၣ်အ fake မ့ၢ်နီၤ, တၢ်ကစီၣ်အလီအဘျၣ်လၢပျဲတဲလီၤဝဲဒၣ်လၢ General Caine တဂၤန့ၣ် တဲဝဲဒၣ်ဒ်အံၤဒ်အံၤန့ၣ်လၢ ပဝဲဒၣ်န့ၣ် ပတ ready လၢပကမၤတၢ်ဒုးဖးဒိၣ်ဒီး Iran ဒံးဘၣ်န့ၣ်လီၤ. ခဲခဲပကတဲလိာ်သး situation တၢ်အိၣ်သးတစဲးဖိ တၢ်အိၣ်သးခဲခဲအံၤန့ၣ် ဒ်သိးပတဲန့ၣ် လဲၤလီၤလံလဲၤလီၤလံ, ဒီးထိၣ်ထံကၠီၤထံဝဲဒၣ်လၢ General Caine န့ၣ် ထိၣ်ထံကၠီၤထံဝဲဒၣ်လၢ ဘၣ်မနုၤဃိလၢကဲပကမၤတၢ်ဒုးဖးထီဒီး Iran န့ၣ် တသ့ဒံးဘၣ်လဲၣ်. က့ၤကွၢ်ကဒါက့ၤ အဝဲသမူသကိးသ့ၣ် လၢကီၢ်ခိၣ် Donald Trump ထီၣ်ပၢဒၣ်တထၢညါအံၤသီသီန့ၣ် သုသ့ၣ်နီၣ်ဒၣ် အဝဲစးထီၣ်မၤဝဲဒၣ် trade war နီၤ စံးဘှါယဲအတၢ်ဒုးဒီး Mexico, sorry, Mexico, Canada ဒီးတရူးန့ၣ် တဲလိာ်သးတနၢ်ပၢၢ်ဘၣ်နီၤ ယၢ်ခီယၢ်ခီဘျီလၢခံန့ၣ် အဝဲဒၣ်အမဲရကၤန့ၣ် မၤပျံၤမၤဖုးဝဲဒၣ်ဒီးတရူးလၢ မ့ၢ် လၢ ပကတဲလၢ threat ဝဲဒၣ်လၢဘၣ်ဃးလၢ သုးမုၢ်သံၣ်ဘိတၢ်စိတၢ်ကမီၤတၢ်ဒုးတၢ်ယၤ သုးဂံၢ်သုးဘါမ့ၢ်နီၤ ဒီးဖဲဖဲန့ၣ် အဝဲ တရူးဟီန့ၣ်န့ၣ် တဲဆၢအီၤလၢခီပညီ နလီၢ်ကီၢ်တၢ်ဒုးဧါ, နမ့ၢ်လီၢ်ကီၢ်တၢ်ဒုး နကန့ၢ်တၢ်ဒုးလီၤ. If you need war, we give you war. နမ့ၢ်လီၢ်ကီၢ်ဝဲဒၣ် negotiation ဒီးတဲသကိးတဲ, နမ့ၢ်လီၢ်ကီၢ်တၢ်ဒုးဒီး ပဟ့ၣ်နၤတၢ်ဒုးလီၤ. ဒီးဖဲန့ၣ်မၤလဲၤမၤက့ၤအ general ခံတဂၤအံၤလီၤ. သုမ့ၢ်သ့ၣ်နီၣ်ထီၣ်က့ၤလၢညါပတဲနီၣ်သးမ့ၢ်နီၤ, တၢ်လၢမဟိကအုလံ လၢကီၢ်ခိၣ် Donald Trump ထီၣ်ပၢတၢ်သီသီဝဲစးထီၣ်ဝဲဒၣ်သီသီဖဲစှၤလါန့ၣ် General Kim ကဂၤန့ၣ်လီၤ တဲဝဲဒၣ်လၢ ခဲခဲအံၤန့ၣ် အမဲရကၤန့ၣ် sorry မ့ၢ်ဝဲ အမဲရကၤန့ၣ် တ ready လၢကမၤတၢ်ဒုးဒီးတရူးကဒီးဘၣ်န့ၣ်လီၤ. မၤလဲၤမၤက့ၤလၢတၢ်လီၤမၢ်လၢခံနီၤ, ဒီးတမၤဒ်တမၤဒံးဘၣ်နီၤ, အဃိန့ၣ် လၢတၢ်မၤပျံၤမၤဖုးတၢ်မနုၤမတၤ, ဘၣ်မနုၤလဲၣ် တၢ်လၢကီၢ်ခိၣ် Donald Trump န့ၣ် အသ့ၣ်ညါဝဲတခါလၢအမဲရကၤန့ၣ်ဒိၣ်မ့ၢ်နီၤ, အမဲရကၤ number one အမဲရကၤဒိၣ်အဃိန့ၣ် တၢ်လၢအဝဲ အိၣ်ဝဲဒၣ်ဒီး sea power, air power တၢ်စိတၢ်ကမီၤတၢ်စုတၢ်ဝဲၤလၢပှဲၤလီၤ. အဃိသတးန့ၣ်ဒီး တၢ်လၢအလီၢ်ကီၢ်န့ၣ် ကဘၣ်န့ၢ်ဘၣ်ဒီး တၢ်လၢအမ့ၢ်မၤဝဲဒၣ်ကဘၣ်နၢၤဝဲဒၣ်လီၤ. အနာ်ဝဲဒၣ်ကဲကဲန့ၣ်လီၤ. သနာ်က့လၢ stop ပူၤသ့ၣ်လၢအဝဲတၢ်စုတၢ်ကဝဲၤတၢ်ပာ်ကီၤဃာ်လီၢ်ကျဲအမ့ၢ် တၢ်သုးမုၢ်သံၣ်ဘိအိၣ်ကတဲာ်ကတီၤသးလၢကမၤဝဲဒၣ်တၢ်ဒုးဖးဒိၣ်ထဲလဲၣ်အီၤဒ်န့ၣ် အဝဲတသ့ၣ်ညါဝဲဘၣ်. ဒီးဖဲဖဲန့ၣ် အဝဲ General Kim န့ၣ် တဲအီၤလၢ ဘၣ်ဃးလၢတၢ်စုတၢ်ဝဲၤနီၤ, ကဲတၢ်စုတၢ်ဝဲၤဟီဒ်န့ၣ် တဲဝဲဒၣ်လၢခဲခဲအံၤ ပမ့ၢ်က့ၤကွၢ်က့ၤန့ၣ် အတခီဒီးလၢအပူၤကွံာ် အမဲရကၤန့ၣ် ဆါမ့ၢ်ဂ့ၤ မၤစၢၤမ့ၢ်ဂ့ၤ လၢ Ukraine အတၢ်ဒုး ဆှၢလီၤန့ၢ်ဝဲ defense ဆှၢလီၤန့ၢ်ဝဲဒၣ်မျိာ် ဆှၢလီၤန့ၢ်မနုၤမတၤ သ့ၣ်တဖၣ်န့ၣ်န့ၣ် ဟီဒ်ဒီး အတၢ်လၢာ်ဖးရၤလံ. ဘၣ်ဆၣ်န့ၣ် လံာ်မ့ၢ်မ့ၢ်နီၤ တမ့ၢ်လၢအလၢာ်ဖးရၤလၢာ်ကၠီပျီတမ့ၢ်ဘၣ်. ဆှၢဝဲဒၣ်န့ၣ်လၢအစှၤလီၤ မ့ၢ်တဲန့ၣ် အအိၣ်ဒိးအိၣ်ဒံး ဒီးလၢတၢ်ကတဲာ်ကတီၤသးလၢကမၤဝဲဒၣ်တၢ်ဒုးဒီး Iran ကဲအဖီခိၣ်န့ၣ် တၢ်ပကတဲလဲၣ် consequence နီၤ တၢ်လၢအကဟဲက့ၤဘၣ်ကဒါက့ၤအီၤဒီး တၢ်လၢအကဟဲဘၣ်ဒိဂ့ၤန့ၣ် အဝဲထံၣ်ဆိပာ်စၢၤဝဲဒၣ်. အဃိန့ၣ် မ့ၢ် ready ဝဲဒၣ်ထဲလဲၣ် တၢ်ဆၢကတီၢ်ထဲလဲၣ် ဒီးတၢ်စုတၢ်ဝဲၤလၢအ stop ဘၣ်ဃးသးန့ၣ် အိၣ်ဝဲဒၣ်ထဲလဲၣ်န့ၣ် က့ၤကွၢ်ကဒါက့ၤဝဲဒၣ်လၢလီၤဆီဒၣ်တၢ်လၢ defense နီၤ လီၤဆီဒၣ်တၢ်လၢ defense လၢကျိတၢ်ဒီသဒၢ air defense န့ၣ် အမဲရကၤန့ၣ် အိၣ်ဝဲဒၣ်လၢအတၢ်ဒိၣ်ကတၢၢ်မ့ၢ်နီၤ ပတဲမးလၢအဂ့ၤကတၢၢ်ဒီး Patriot ဒီး THAAD မ့ၢ်နီၤ Patriot ဒီး THAAD န့ၣ်လီၤ. ကဲယကဒုးနဲၣ်သုတၢ်ဂီၤစဲးဖိ ကဲ ဖဲဖဲအံၤန့ၣ် ပကကွၢ်ဝဲဒၣ်လၢ top 10 မ့ၢ်နီၤ air defense system န့ၣ် ခဲန့ၣ် တၢ်စုတၢ်ကဝဲၤလၢအမ့ၢ်ဝဲဒၣ်ကျိတၢ်ဒီသဒၢလၢမူကပိာ်လိၤန့ၣ် အမဲရကၤ အံၣ်စရ့လး အဝဲဒီး Russia မ့ၢ်နီၤ. ဖဲဖဲန့ၣ် အဝဲဒၣ်အံၣ်စရ့လးန့ၣ် တၢ်ကအိၣ်ဝဲဒၣ်လၢ David's Sling နီၤ တၢ်တခါအံၤန့ၣ် ကိးဝဲဒၣ်လၢ David's Sling ဒီး David's Sling မ့ၢ်အမဲရကၤန့ၣ် အိၣ်ဝဲဒၣ် THAAD တၢ်တခါအံၤနီၤ THAAD ဒီးပကိးဝဲဒၣ် inter မတၤတဲသးပ့ၤနီၣ်ကဲလၢအထီန့ၣ် ဒီးပကိးညီနုၢ်လၢ THAAD လီၤမ့ၢ်နီၤ THAAD ဒီးလၢခါန့ၣ် Arrow 3 လၢကဲဝဲဒၣ်အံၣ်စရ့လးတၢ် ဒီးလၢခါပကိးဝဲဒၣ်လၢညီနုၢ်လၢ Patriot လၢပတဲညီနုၢ်အသိးန့ၣ်မ့ၢ်နီၤ Patriot လၢအဝဲဟ့ၣ်ဝဲဒၣ် Ukraine လၢအပူၤကွံာ် ဒီးမ့မ့ၢ်လၢ THAAD န့ၣ် အဝဲလဲၤဆီလီၤပာ်န့ၢ်ဝဲဒၣ်အံၣ်စရ့လး လၢတၢ်ဒုးဆံခံသီ အဝဲဒၣ် Midnight Hammer ခါန့ၣ်တဘျီလံမ့ၢ်နီၤ. အဃိဒီးက့ၤကွၢ်ဝဲဒၣ်က့ၤ John Kerry ဝဲဒၣ်က့ၤတၢ်စုတၢ်ကဝဲၤနာ်က့န့ၣ် ကဲ defense တဖျၢၣ်အကျိချံတဖျၢၣ်ဖျၢၣ်န့ၣ် နကတ့ထီၣ်န့ၣ် တမ့ၢ်တလါခံလါသီခံသီတဝံၤစ့ၢ်ကီးဘၣ်. အဃိဒီးဘၣ်က့ၤထိၣ်ဆိဝဲဒၣ်လီၤတံၢ်လီၤဆဲးတချုးဝဲဒၣ်လၢ ခီပညီ ကမၤမၤဒ်သိးလၢ ပကတဲလဲၣ် ကွၢ်လၢပသးမၤန့ၣ်မၤတၢ်တသ့ဘၣ်နီၤ ဘၣ်က့ၤကွၢ်ခဲလၢာ်ခဲဆ့ဒ်လၢ တၢ်ဆၢကတီၢ်ယံာ်ထွဲ ဒီးတၢ်စုတၢ်ကဝဲၤအိၣ်ကတီၤသးထဲလဲၣ်မ့ၢ်ဧါ. အဃိဒီးခဲကဲပ defense လၢအိၣ်ခံခါအံၤန့ၣ် ဝဲတဲန့ၣ် လံာ်မံၤလီၤ လံာ်မံၤလီၤ. အဃိန့ၣ် ကဒီသဒၢဝဲဒၣ်ပှၤ ကဒီသဒၢဝဲဒၣ် အပှၤလၢ Middle East မ့ၢ်ဂ့ၤ ဒီးကမၤတၢ်ဒုးတဘျီညါအံၤန့ၣ် န့ၢ်ဝဲဒၣ်ပှဲၤမျးကယၤလဲၣ် ဒ်သိးပတဲန့ၣ် ပှၤလၢအကထိၣ်ဝဲဒၣ်တၢ်ဒုးတၢ်ယၤ သ့ၣ်တဖၣ်န့ၣ် ကဘၣ်ဃးဝဲဒၣ်လၢသုးလီၤ. မ့မ့ၢ်လၢ Trump နၢ်တပၢၢ်ဘၣ် ဒီးအဝဲတဲဘၣ်ဝဲတဲဖျါဝဲဒၣ်ဒ်အံၤအဖီခိၣ်ဒီး Trump ဒ်န့ၣ် တဲဝဲဒၣ်လၢတၢ်ကစီၣ်တဲနၢ်စူၤဒၣ် fake news အမနုၤမတၤမ့ၢ်နီၤ သနာ်က့တၢ်ကစီၣ်ဟဲလီၤဝဲဒၣ်က့ၤဒီဒူၣ်ဒီထၢလီၤ. ဒီးခဲကဲပကတဲနၢ်ပၢၢ်လိာ်သးဒီးပကဒုးသ့ၣ်နီၣ်တၢ်တစဲးဖိဘၣ်ဃးလၢ air defense န့ၣ် က့ၤကွၢ်ကဒါက့ၤနီၤ တမူတကိးသ့ၣ်နီၤ ကွၢ်ဝဲဒၣ်လၢတၢ်ပာ်ဖျါအဖီခိၣ်အံၤနီၤ Russia န့ၣ် အိၣ်ဝဲဒၣ် S-300 400 500 နီၤ အအံၤတခါအံၤန့ၣ် ပပျးန့ၢ်သးလၢ ပဒုးနဲၣ်လိာ်သးခဲခဲန့ၣ် လၢအဝဲအတၢ်ပတီၢ်ထီကတၢၢ်လၢအိၣ်ဝဲဒၣ်ခဲခဲန့ၣ် ပကိးဝဲဒၣ်လၢ S-500 မ့ၢ်နီၤ S-300 400 500 ဒီးတၢ်လၢပဘၣ်နၢ်ပၢၢ်အီၤညီညီန့ၣ် အဝဲကိးဝဲဒၣ်လၢ S-300 400 500 န့ၣ် နမ့ၢ်ထံၣ်ဝဲဒၣ် 300 န့ၣ် အဝဲ range အဝဲ အခးဆိတၢ်ဆိန့ၣ် တုၤဝဲဒၣ်လၢအ range န့ၣ်လၢ 300 400 ဒီး 500 နမ့ၢ်ထံၣ်ဝဲဒၣ်လၢ S-500 န့ၣ် number one ခဲခဲအံၤန့ၣ် အဝဲခးဆိဆိတၢ်န့ၣ် န့ၢ်တုၤလၢအကံလိ 500 ဒီးနမ့ၢ်ထံၣ်ဝဲဒၣ်ဖဲအံၤန့ၣ် ယကသုးဘူးတစဲးဖိ နမ့ၢ်ထံၣ်ဝဲဒၣ်ဖဲအံၤန့ၣ်နီၤ အဝဲခးဆိဝဲဒၣ်တၢ်န့ၣ် 500 တုၤဝဲဒၣ်လၢ 600 ဃၣ်ဃၣ်ညါနီၤ လၢဒီးမ့မ့ၢ်လၢအ altitude ဟီဒ်န့ၣ် စံးဒၣ်န့ၣ် အမ့ၢ်ယူၤထီၣ်လၢတၢ်ဖီခိၣ်န့ၣ်နီၤ ကကၠီၤထီဝဲဒၣ်န့ၣ် တုၤလၢ 180 တုၤလၢ 200 နီၤ အခါတမ့ၢ်လၢအဝဲ range လၢခးဆိတၢ် သဂၢၢ်ဆိတၢ်တမ့ၢ်လၢအယူၤထီၣ်လၢ တၢ်ဖီခိၣ်မ့ၢ်နီၤ လၢ altitude လၢတၢ်ဖီခိၣ်မူကပိာ်လိၤန့ၣ် ယူၤဝဲဒၣ်န့ၣ်တုၤလၢ 180 တုၤလၢ 200 န့ၣ်လီၤ. အ speed န့ၣ် အ speed န့ၣ် အ Mach န့ၣ် 20 မ့ၢ်နီၤ စံးဒၣ်န့ၣ် 20 time မ့ၢ်နီၤ အချ့န့ၣ်ဒၣ်ဝဲဒၣ်အကလုၢ်သီၣ်န့ၣ် 20 စး ဒီးအဝဲ အမၤတၢ်အ response time န့ၣ် စံးဒၣ်န့ၣ် လၢ 4 second အတီၢ်ပူၤလီၤ. လၢ 4 second အတီၢ်ပူၤန့ၣ် ဖးက့ညါ လၢသ့ၣ်ညါအဝဲဒၣ်လံန့ၣ် မၤတၢ်လၢ 4 second အတီၢ်ပူၤလီၤမ့ၢ်နီၤ တလိၣ်အိၣ်ခိး တရံးဖဲန့ၣ် 1 မံးနံး 1 second 2 second 3 second ဘၣ် လၢမ့ၢ်သ့ၣ်ညါန့ၣ်လၢအဝဲဒၣ် 4 second အတီၢ်ပူၤန့ၣ် launch နီၤ ခးတဘျီဃီလီၤ. လၢအဝဲသ့ၣ်မ့ၢ်ဖီၣ်န့ၢ်ဝဲဒၣ်တၢ်ကစီၣ်တဘျီဃီလၢ ဘျီဟဲလံနီၤ အဝဲသ့ၣ်မၤတၢ်အံၤမ့ၢ်နီၤ ဒီးခဲခဲပကက့ၤကွၢ်ဒီးဝဲဒၣ်တစဲးဖိလၢ အဝဲဒၣ် Patriot လၢကဲဝဲဒၣ်အမဲရကၤတၢ် အမဲရကၤတၢ်ဟီဒုန့ၣ်ဒီး နကွၢ်မ့ၢ်အံၤ 180 ကံလိဒီး အဝဲခးဆိတၢ်န့ၢ်ထဲ 180 ဒီး လူၤဝဲဒၣ် S-500 တချုးဘၣ် လူၤဝဲဒၣ် S-500 တချုးဘၣ် ဒီး အဝဲခးဆိဝဲဒၣ်တၢ်န့ၣ်န့ၢ်ဒၣ်ထဲ 180 ကံလိမ့ၢ်ဒီး altitude န့ၣ် altitude လၢယူၤထီၣ်လၢတၢ်ဖီခိၣ်န့ၣ် ထီတုၤဝဲဒၣ်လၢ 50 ကံလိမ့ၢ်လီၤ. အဃိန့ၣ် သုကွၢ်က့ၤဖဲဖဲဒီး သုကစၢ်ထိၣ်သတြီၤက့ၤဘၣ်လီၤမ့ၢ်နီၤ ဒီးအမးဟီဒုန့ၣ် 5.5 ဒီး တဘၣ်ဃးဝဲဒၣ်မး 20 နီၢ်ကဲးဘၣ်မ့ၢ်နီၤ အ speed န့ၣ် ဒီးပတဲလၢအဝဲဒၣ်အယူၤတၢ်ချ့န့ၣ်မ့ၢ်နီၤ လၢမျိာ်ယူၤတၢ်ချ့န့ၣ် 5.5 Mach န့ၣ် 10 မးတတုၤဒီး မ့ၢ်တုၤဝဲ 10 ဒီး ပတဲတမံၤဒံး ဒီးအဝဲဒၣ် အကဘဲးဟီဒုန့ၣ် တဲဝဲဒၣ်လၢ စီၤပညီ အကဘဲးတမ့ၢ် ခီပညီ response ဒီးခးတၢ်ချ့န့ၣ် လၢသ့ၣ်ညါဝဲဒၣ်ဒုၣ်ဒါဟဲလံန့ၣ် မ့ၢ်ဘၣ်ခးတၢ် launch လံန့ၣ် 10 second ဆူဖီလာ်မ့ၢ်နီၤ ဒီး 10 second ဆူဖီလာ် ကိညါနမၤလၢ 10 second ဆူဖီခိၣ်န့ၣ် လူၤတၢ်ခံချုးဘၣ် အဝဲအံၤလၢခီပညီ အယံၤကတၢၢ်န့ၣ် 10 second လီၤနီၤ အဝဲမၤတၢ်ခီပညီ 10 second ဆူအဖီလာ်န့ၣ်လီၤ. အဝဲအံၤလၢ အမဲရကၤအ defense အဂ့ၤကတၢၢ်တကလုာ်လၢပကိးဝဲဒၣ်ညီနုၢ်လၢ Patriot ဒီးအဝဲဒၣ် အံၣ်စရ့လး အံၣ်စရ့လးတမ့ၢ်ဘၣ် အမဲရကၤလဲၤဆီလီၤဝဲဒၣ်လၢ Ukraine ကီၢ်အိၣ် ဒီးဆီလီၤဝဲဒၣ်အသိၣ်မှံၤလၢမုၢ်ထီၣ်ဒ်သိးလၢ ဖုၣ်ခီၣ်မ့ၢ်ဂ့ၤ ဒီးလၢအဝဲ South Korea မ့ၢ်ဂ့ၤနီၤ ဘၣ်ဆၣ်န့ၣ်လၢလီၢ်ခံန့ၣ် ဒ်သိးပတဲန့ၣ် အဝဲ move က့ၤဝဲဒၣ်တၢ်စုတၢ်ဝဲၤဒၣ်ဒီသဒၢနုာ်ဝဲဒၣ် အံၣ်စရ့လးလၢ Middle East တခီပၤန့ၣ်လီၤ. ဒီးဖဲဖဲအံၤန့ၣ် အဝဲ ပကကွၢ်ဒီးလၢအမဲရကၤတၢ်လၢအဂ့ၤဒီးလၢအံၤတခါဒီး အဂ့ၤကတၢၢ်န့ၣ်တခါအံၤလီၤ တမူတကိး အဂ့ၤန့ၣ်တအိၣ်လၢၤဘၣ်နီၤ အဂ့ၤ တၢ် Patriot တဖၣ်ဂ့ၤလံ ဘၣ်ဆၣ်န့ၣ် အဂ့ၤကတၢၢ်န့ၣ် ထးတခါအံၤလီၤ. ထးတခါန့ၣ် အကဲဝဲဒၣ်လၢ range န့ၣ် ခးဆိတၢ်န့ၣ် ခးဆိတၢ် ခီပညီခးတၢ်ယံၤန့ၣ် ခးသဂၢၢ်ဆိတၢ်လၢမျိာ်ဟဲလံန့ၣ် တလိၣ်အိၣ်ခိးလၢကံလိ 12 အဝဲမ့ၢ်အဲၣ်ဒိးခးဆိဝဲဒၣ်လၢကံလိ 400 န့ၣ်န့ၣ် 400 ဒုးဖးယံာ်ညါ, 400 ဒုးဖးယံာ်န့ၣ် လူၤထီၣ်ဝဲဒၣ် Russia S-500 ဘူးကချုးညါနီၤ ကွၢ် 100 ကံလိမံၤန့ၣ်လီၤ. ဒီး altitude အီၤဒ်န့ၣ် ယူၤထီၣ်လၢတၢ်ဖီခိၣ်ထီတကတၢၢ်န့ၣ် 150 ကံလိမံၤန့ၣ်လီၤ. ဒီးမ့မ့ၢ်လၢအ speed အီၤဒ်န့ၣ် 8.2 ဒုးတတုၤတဆံတဝါဘၣ်. အဝဲချ့န့ၢ်ဒံးဝဲဒၣ်အကလုၢ်န့ၣ် 8.2 နီၤ အဝဲန့ၣ်န့ၣ် လၢအမဲရကၤတၢ်ဂ့ၢ်တၢ်လၢပကိးညီနုၢ်ဝဲဒၣ် THAAD တခါအံၤ ဒီးအ response time ကဲ launch time န့ၣ် လၢသ့ၣ်ညါဝဲဒၣ်ဒုၣ်ဒါမျိာ်ဟဲလံန့ၣ် အမၤတၢ်န့ၣ် 5 စဲးကးထိ 10 စဲးကးအတီၢ်ပူၤန့ၣ် ခးတၢ်န့ၢ်မ့ၢ်နီၤ ခးတၢ်ချ့န့ၣ်လီၤ. ဒီးပတဲတဲအမဲရကၤဒီး Russia ခဲ ပကတဲက့ၤဒီးအံၣ်စရ့လးတစဲးဖိ, ဒီးအံၣ်စရ့လးန့ၣ် သမူသကိးသ့ၣ်ညီနုၢ်န့ၣ် အဝဲတ့ဝဲဒၣ် air defense လၢအနီၢ်ကစၢ်တ့ဝဲဒၣ်န့ၣ် အဝဲသ့ၣ်တပညိၣ်ဝဲဒၣ်လၢ အတပညိၣ်ဝဲဒၣ်လၢကဘၣ်ခးတၢ်ယံၤထဲန့ၣ်ယါ ဘၣ်မနုၤလၢအံၣ်စရ့လးအကီၢ်န့ၣ်အဆံးမ့ၢ်နီၤ, အဆံးဒီး အတၢ်ဆံးဖီခိၣ်န့ၣ်ဒီး တ့ထီၣ်ဝဲဒၣ်ဒီး ခီပညီတယာ်ဝဲဒၣ်လၢအနီၢ်ကစၢ်တၢ်ဒီသဒၢအဂီၢ်န့ၣ် အကံလိ 300, အကံလိ 300 လၢခးဆိန့ၢ်တၢ် ဒီးအကံလိ လၢတခါန့ၣ် တဲ 2400 ကံလိမံၤ ပှၢ်လၢခါအယၤသံၣ်နီၤ Arrow 3 ဟဲန့ၣ် ကီၢ်စဝါ ဒီးဖဲဖဲအံၤန့ၣ် မ့မ့ၢ်လၢ David Sling န့ၣ် ညီနုၢ်ညီနုၢ်လၢပတဲနီၢ်တသးန့ၣ် အဝဲအမၤသးကဲသ့ၣ်အပိၢ်စၢ်နီၤ အပျီသ့ၣ်မနုၤသ့ၣ်အိၣ်ကဲကဲအံၤ အံၣ်စရ့လးနီၢ်ကစၢ်တ့ဝဲဒၣ်လီၤ ဒီးခးတၢ်ယံၤန့ၢ်တုၤဝဲဒၣ်လၢ 300 ကံလိမံၤ, ဒီးအဝဲဒၣ် altitude ယူၤထီၣ်ဝဲဒၣ်တၢ်ဖီခိၣ်န့ၣ် န့ၢ်တုၤလၢ 15 ကံလိ, ဒီးမ့မ့ၢ်လၢအချ့န့ၣ် 7.5 မးမ့ၢ်နီၤ, ချ့န့ၢ်ဝဲဒၣ်ကလုၢ်န့ၣ် 7.5 မး ဒီး response time နာ်က့န့ၣ် 5 တုၤလၢ 10 စဲးကးနီၤ, ကဲဒုၣ်ဒါဟဲလံနီၤ မျိာ်ဟဲလံန့ၣ် မၤတၢ်န့ၣ် လၢ 5 စဲးကးဒီး 10 စဲးကးတီၢ်ပူၤန့ၣ် မၤတၢ်တထံၣ်ဃီန့ၣ်လီၤ တကဘဲးဘၣ်နီၤ, ပကဲဟဲက့ၤကွၢ်ဒီးလၢတခါဒီးလၢပတဲဝဲဒၣ် Arrow 3 အံၣ်စရ့လးတၢ် ပှၤအံၤခါဒုးကျဲးသးဝဲ အဝဲဒၣ် maximum range နီၤ, ခးဆိသဂၢၢ်တၢ်တုၤလၢ 2400 ကံလိမံၤ အဝဲဒုး Russia လူၤခံတချုးနီတစဲးလၢၤဘၣ်မ့ၢ်နီၤ, Russia လူၤခံတချုးလၢၤဘၣ် အဝဲခးဆိတၢ်န့ၣ်တုၤလၢ 2400 ကံလိမံၤ, ဒီး altitude အီၤန့ၣ်လၢ ယူၤထီၣ်လၢတၢ်ဖီခိၣ်ထီကတၢၢ်န့ၢ်ဝဲဒၣ် 100 ကံလိမံၤ, ဒီး 100 ကံလိမံၤ ဒီးအဝဲဒၣ်အ speed ဟီဒ်န့ၣ် 14 မး နီၢ်ကဘၣ်ယၤကွဲးဝဲဒၣ် 14 မးဖဲအကဒၢစဲးဖိမ့ၢ်နီၤ, 14 မးဒုးဖးချ့ညါ လူၤထီၣ်ဝဲဒၣ် Russia ခံဘူၣ်ကချုးညါ အတၢ်ကွၢ်ဝဲဒၣ် 6 မးန့ၣ်လီၤ. Response time န့ၣ် 5 to 10 second န့ၣ်လီၤ. အဝဲအံၤနီၤ လၢပတဲဝဲဒၣ်လၢ defense လၢအဂ့ၤကတၢၢ် လၢအဒိၣ်ကတၢၢ်လၢဟီၣ်ခိၣ်ချၢခဲလၢပှၤတ့ဝဲဒၣ်န့ၣ်န့ၣ် လၢပဒုးနဲၣ်လိာ်သးန့ၣ် အိၣ်ဝဲဒၣ်တၢ်ခါအံၤ အိၣ်ဝဲဒၣ်တၢ်တခါအံၤန့ၣ်လီၤ. မ့ၢ်ဝဲဒၣ် Russia တရူးန့ၣ်ထဲန့ၣ်ညါဘၣ်, တရူးန့ၣ်တၢ်အိၣ်သနာ်က့ တရူးတၢ်တပာ်ပနီၣ်လၢခီပညီ top ဒံးဘၣ်မ့ၢ်နီၤ, ဒီးအမဲရကၤဒီးအံၣ်စရ့လးတၢ်န့ၣ်လီၤ. ဒီးအံၣ်စရ့လးန့ၣ် တၢ်အိၣ်ဒံးလၢဂၤဂၤဘျုးမံၤဒံးလၢ ဘၣ်ဃးလၢကိးဝဲဒၣ် သးပ့ၤနီၣ်မံၤကဲ တဲတဲလၢၤဘၣ်ယံာ်လီၤတနီၣ်ဘၣ်လဲၣ် လၢ laser မ့ၢ်နီၤ, laser defense န့ၣ် လီၤဆီဆီကဒီး တၢ်မၤသးတၢ်လၢ laser defense န့ၣ် အဝဲသ့ၣ်ခးဆိတၢ်တန့ၢ်ယံာ်ယံာ်ဘၣ်. အဝဲသ့ၣ်န့ၣ် တၢ်သူအါလၢ drone attack သ့ၣ်မတၤသ့ၣ်မ့ၢ်နီၤ, လၢတရူးဒီး ဝဲဒၣ်ကဘၣ်ခးကၠိဆိဝဲဒၣ်လၢမျိာ်လၢဟဲယူၤသ့ၣ်တဖၣ်မ့ၢ်နီၤ, အဝဲလၢ အကျိချံတဖျၢၣ်ဖျၢၣ်န့ၣ် ဟးထီၣ်တထံၣ်န့ၣ်လၢ dollar လၢအကကွဲၢ်လၢကကွဲၢ်မ့ၢ်နီၤ. အဃိန့ၣ် အဝဲသ့ၣ်ကတ့ဝဲဒၣ်တဖျၢၣ်တဖျၢၣ်န့ၣ်န့ၣ် တမ့ၢ်လၢတလါခံလါကဝံၤဘၣ်နီၤ, ကဘၣ် take time ကဘၣ်တ့ဝဲဒၣ်အဃိန့ၣ် နမ့ၢ်သးကမၤတၢ်ဒုးလံဘျီန့ၣ် နလီၢ်ခံန့ၣ် နကဘၣ်ကတီၤဃာ်တၢ်စုတၢ်ကဝဲၤဒီးသုးမုၢ်သံၣ်ဘိဒီးကျိၣ်စ့စ့ၢ်ကီးန့ၣ်လၢလၢပှဲၤန့ၣ်လီၤ. ဒီးအဝဲထီၣ်ထီၣ်ထီၣ်ဒီး ကဲခးလဲၤခးတဘျီ တကျၢၤသးဒံးဘၣ် ကခးဒီးသီတဘျီတၢ်လီၢ်ခံန့ၣ် မ့ၢ်အိၣ်ကတီၤသးဆံးဒီးအလဲၣ်န့ၣ် Trump န့ၣ်တသ့ၣ်ညါဘၣ်. ဒီးဖဲဖဲန့ၣ်ဟီဒုန့ၣ် General Caine တဲဝဲဒၣ်လၢဒ်ဒ်ဒ်မ့ၢ်နီၤ, အဃိန့ၣ်ဒီးပလီၤဂာ်လၢပတ ready တဝါဒံးဘၣ်. တၢ်မ့ၢ်သးပမ့ၢ်ခးဝဲဒၣ်လၢ limit ဟီဒုန့ၣ် ခးသ့ ခးလၢ limit တခးသ့ မ့ၢ်သးကခးဝဲဒၣ်လၢပညိၣ်ဝဲဒၣ်လၢကခးဝဲဒၣ် ခဲလၢာ်ခဲဆ့ဟးဂီၤဒီး nuclear တၢ်လီၢ်ဟးဂီၤဒီး အတ့ထီၣ်ဝဲဒၣ်မျိာ်တၢ်လီၢ်ဟးဂီၤဝဲဒၣ်ဒီးကမၤလီၤပှီၤဝဲဒၣ် region နာ်က့န့ၣ် ကထံၣ်တၢ်ဆၢကတီၢ်လၢအယံၤအဃိန့ၣ်နီၤ အမဲရကၤဒုတ ready တဝါဒံးဘၣ်. ကဲ ဒီးဖဲဖဲန့ၣ်အဝဲ Donald Trump သးပှၢ်တၢ်ဒိၣ်မးနီၤ လၢနၢ်ဟူဝဲဒၣ်လၢတၢ်ကစီၣ်ဟဲလီၤယဲန့ၣ် နသုတၢ်ကစီၣ်တဖျၢၣ်န့ၣ် fake တဲဝဲဒၣ်မ့ၢ်နီၤ တဘၣ်ဘၣ်တဲဝဲဒၣ် ဘၣ်မနုၤဃိလဲၣ် General Caine န့ၣ် အသ့ၣ်ညါဝဲဒၣ်တၢ်လၢကဘၣ်မၤဝဲဒၣ်ဒီး အဝဲမ့ၢ်ဝဲဒၣ် professional နီၤ သုးခိၣ်လၢ professional တဂၤ အဝဲန့ၣ် အသ့ၣ်ညါဝဲဒၣ်လၢအကဘၣ်မၤနၢၤတၢ်နီၤ သးမ့ၢ် make ဝဲဒၣ် decision စံးဒၣ်န့ၣ် ယမ့ၢ်ဆၢတဲာ်လီၤလံလၢကခးလီၤ တၢ်ဆၢတဲာ်န့ၣ် တအိၣ်လၢမတၤတဂၤမးအိၣ်ဘၣ်ခဲခဲန့ၣ်နီၤ ကခးတခးန့ၣ် အိၣ်လၢယစုပူၤလီၤ အိၣ်လၢယတၢ်စိတၢ်ကမီၤလီၤ ယမ့ၢ်ဆၢတဲာ်လၢန့ၣ် အဝဲသ့ၣ်န့ၣ်အိၣ်လၢကဘၣ်ခးန့ၣ်လီၤ. အဃိန့ၣ်ဒီးကဲသုးနီၣ်ဂံၢ်နီၤ သုးနီၣ်ဂံၢ်နာ်က့န့ၣ် တဲဝဲဒၣ်လၢခီပညီ မ့ၢ်ကဲထီၣ်ဝဲဒၣ်တၢ်ဒုးဖးဒိၣ်သပှၢ်ကတၢၢ်န့ၣ် တၢ်သံတၢ်ပှၢ်လၢ သုးဖိသံၣ်ဖိသ့ၣ်နာ်က့န့ၣ် တအိၣ် ready စ့ၢ်ကီးအသးဘၣ် တကတဲာ်ကတီၤဘၣ်အသးလၢလၢပှဲၤဒံးစ့ၢ်ကီးဘၣ်. ဒီးအခါတမံၤကျိၣ်စ့စ့ၢ်ကီးမ့ၢ်နီၤ ဒီးကျိၣ်စ့စ့ၢ်ကီးနာ်က့န့ၣ် တဲဝဲဒၣ်ဘၣ်မနုၤဃိလဲၣ် ခဲအမဲရကၤန့ၣ် အဒ့ၣ်ကမၣ်အါမးက့လီၤ. အဃိန့ၣ်ဒီးကမၤတၢ်ဒုးဖးဒိၣ်ဝဲအံၤန့ၣ် အဃိန့ၣ် ကဘၣ်ထိၣ်ထံယီၤထံအမူနီၤ ဒီးခဲခဲအံၤဒုးဒ်သိးပတဲန့ၣ် ခဲတဆ့ၣ်န့ၣ် မုၢ်လွံၢ်နံၤန့ၣ် အဝဲသ့ၣ်ကတိၤကီၢ်အသီတဘျီ ဒီး Donald Trump တဲဝဲ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယ decision န့ၣ် ယကဘၣ်န့ၢ်ဝဲဒၣ်တၢ်အၢၣ်လီၤလၢစီၤနီၢ်ခိ ယမ့ၢ်တန့ၢ်ဘၣ်န့ၣ် ဒ်လဲၣ်ဒ်လဲၣ်န့ၣ် Iran န့ၣ် ကဘၣ်တိၢ်ကီၢ်ဝဲဒၣ်ဒီးတၢ်လၢ အဝဲသ့ၣ်တထံၣ်ဘၣ်နီတဘျီဘၣ်န့ၣ်လီၤနီၤ. ဒီးခဲကဲ John General King နာ်က့န့ၣ် ထိၣ်ထံကၠီၤထံဝဲဒၣ် အသ့ၣ်ညါဝဲဒၣ် Iran န့ၣ် အိၣ်ဝဲဒၣ်ဒီးအမျိာ် အိၣ်ဝဲဒၣ်တၢ်စုတၢ်ကဝဲၤလၢကမၤဟးဂီၤဝဲသ့ၣ်သ့ အဃိန့ၣ် အသ့ၣ်ညါဝဲဒၣ်လၢယမ့ၢ်ခးနီၤ အဃိန့ၣ် ပမ့ၢ်လဲၤခးလံန့ၣ် တမ့ၢ်လၢ Iran န့ၣ် အဝဲကအိၣ်ဃိဒိတမ့ၢ်ဘၣ်နီၤ အဃိန့ၣ် ကခးဆၢပှၤလီၤ. အဃိန့ၣ် နၤခးခးယၤခးခးအဃိသတးန့ၣ်နီၤ လၢအဝဲသ့ၣ်အိၣ်တကပၤန့ၣ် ကဘၣ်ကွၢ်ကဒါဝဲဒၣ်မ့ၢ်ကတဲာ်ကတီၤသး ဆံးရးလံလဲၣ်န့ၣ်လီၤနီၤ. ဒီးလၢကီၢ်ခိၣ် Donald Trump ကထီၣ်ကီၢ်ခိၣ်မ့ၢ်ဂ့ၤ တထီၣ်ဒံးဘၣ်မ့ၢ်ဂ့ၤ campaign ဆၢထီၣ်နာ်က့န့ၣ် အဝဲအၢၣ်လီၤဝဲဒၣ်အသးလၢကကဲဝဲဒၣ် peacemaker စ့ၢ်ကီး ဒီးအဝဲန့ၣ်လဲၤဒုးသ့ၣ်နီၣ်ထီၣ်ဝဲဒၣ်ပှၤကမျၢၢ်ဖိသ့ၣ်တဖၣ်န့ၣ် ကွၢ်ကၠူၣ်ဝဲဒၣ် အကီၢ်ခိၣ်တဂၤအံၤ အတၢ်ဟူးတၢ်ဂဲၤမ့ၢ်နီၤ. အဝဲလၢအဝဲအၢၣ်လီၤဝဲဒၣ်ကကဲ peacemaker ဒီးခဲခဲအံၤဒီးတ့ထီၣ်ကဒီးဝဲဒၣ်အ border peace ဒီး ကမၤတၢ်မုာ်တၢ်ခုၣ်လဲၤလဲၤဒီး တၢ်လၢ border peace အမံၤန့ၣ်ဒွးဘၣ်လီၤမ့ၢ်နီၤ. တၢ်ရၢရိလၢကမၤတၢ်မုာ်တၢ်ခုၣ်လီၤ. အဃိန့ၣ်ဒီးလၢကမၤဒီးတၢ်ဒုးဒီး Iran စ့ၢ်ကီးန့ၣ်လီၤ. ဒီးအဂၤတမံၤတဲဝဲဒၣ်ကဲအံၤ General Caine မ့ၢ်နီၤ, ခီပညီလၢတၢ်ကစီၣ်အပူၤန့ၣ် ပာ်ဖျါဝဲဒၣ်လၢ General Caine, General Caine န့ၣ် စံးစ့ၢ်ကီးဝဲဒၣ်လၢ ဘၣ်မနုၤဃိလဲၣ် အမဲရကၤမ့ၢ်ခးဝဲဒၣ် Iran လၢခီပညီ မ့ၢ်အဲၣ်ဒိးခးညါဝဲလၢ တဘျီညါမ့ၢ်ခးခးလၢအဃၣ်သံလီၤဒ်သိးပတဲန့ၣ်မ့ၢ်နီၤ, ခးလၢအဃၣ်သံလီၤန့ၣ် အတမ့ၢ်လၢ Iran န့ၣ် အအိၣ်ဝဲဒၣ်ဒီးအတ့ထီၣ်ဝဲဒၣ် missile အလီၢ်သ့ၣ်န့ၣ် အတီၤတဆံခံဆံတမ့ၢ်ဘၣ်နီၤ, အတီၤလၢအကယၤတဖၣ်ကယၤနီၤ, Iran တ့ထီၣ်ဝဲဒၣ်မျိာ် အ facility န့ၣ် အတီၤအိၣ်လၢအကယၤတဖၣ်ကယၤ, အဃိန့ၣ် ကဘၣ်သူဝဲဒၣ်ကျိချံ ကဘၣ်သူဝဲဒၣ်ကဘီယူၤ ကဘၣ်သူတၢ်ခဲလၢာ်ခဲဆ့န့ၣ် တမ့ၢ်တၢ်တစဲးတမှဲၤဘၣ် ဒီးတမ့ၢ်တၢ်ညီညီဖိယိယိဖိစ့ၢ်ကီးဘၣ်, လၢ General Caine န့ၣ် ထိၣ်ဃာ်ဝဲဒၣ်လၢတၢ်အိၣ်သးလၢ ကီၢ်ခိၣ် Donald Trump အတၢ်လီၤကီခဲတဝီညါအံၤန့ၣ် အလၢထဲထဲအံၤန့ၣ် တၢ်လီၢ်ခံလၢပှၤဒုးတၢ်ဖိန့ၣ် အိၣ်ကတီၤသးလၢ လၢစ့ၢ်ကီးဝဲဒၣ်လၢတၢ်လိၣ်ဘၣ်ဖီခိၣ်ဧါ. အဃိန့ၣ်ဒီး နကခးဝဲဒၣ် Iran မၤဟးဂီၤဝဲဒၣ် Iran တၢ်ပာ်ဃာ်ဝဲဒၣ်မျိာ်အလီၢ်ကျဲ တၢ်တ့ထီၣ်မျိာ်အလီၢ်ကျဲ အတီၤမ့ၢ်နီၤ တၢ်လီၢ်အတီၤလၢအကယၤတဖၣ်အကယၤန့ၣ် ကတီၤသး အခီပညီ ကလၢၤဝဲဒၣ်ကဘီယူၤ ကလၢၤဝဲဒၣ်ကျိချံ ကလၢၤတၢ်ဒီဒူၣ်ထၢ တမ့ၢ်တၢ်လၢအညီညီဖိစ့ၢ်ကီးဘၣ်. အဃိဒီးမ့ၢ်သးမၤတၢ်ကယၢၤဟီဒုန့ၣ် ကဘၣ်ဟံးတၢ်ဆၢကတီၢ်တစဲးဖိ ဒီးတမ့ၢ်ဝဲဒၣ်လၢတသီခံသီခဲကကဲထီၣ်တမ့ၢ်ဘၣ်. အဝဲသ့ၣ်ကဘၣ်က့ၤဆဲးကွၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးတဲဖဲလဲၣ်တဲတဲနီၤ ကတီၤတကတီၤသ့ၣ်ညါဘၣ် Donald Trump တဲဝဲဒၣ်လၢယတၢ်လီၤကီ ယကဘၣ်န့ၢ်ဘၣ် ယမ့ၢ်တန့ၢ်ဘၣ်ဘၣ်န့ၣ် ယ decision န့ၣ်လၢ fire န့ၣ်လီၤ. ဒီး fire ဝံၤဘျီဒုန့ၣ် တၢ်ကလုၢ်မ့ၢ်လီၤလၢသုခးလီၤ သုဘၣ်ခးလီၤနီၤ ကတံာ်တာ်ပှဲၤသီလဲၣ် စ့ကအိၣ်ဖဲလဲၣ် စ့မ့ၢ်တအိၣ်ဒီးဟးဃ့လိာ်ဝံၤလီၤနီၤ သုမ့ၢ်သံဒီးအဝဲဆှၢထီၣ်လၢအသီ သုမ့ၢ်သံဒီးဆှၢထီၣ်လၢအသီကွ့ၢ်ကွ့ၢ်ဝံၤလီၤ. ဘၣ်မနုၤဃိလဲၣ် အဝဲအတၢ်လီၤကီန့ၣ် အတၢ်လီၤကီန့ၣ်လၢကဘၣ်န့ၢ်ဝဲဒၣ်တၢ်အၢၣ်လီၤလၢစီၤနီၤခိၣ်လီၤ. ဒ်လဲၣ်ယလီၤကီတၢ်တခါအံၤလီၤမ့ၢ်နီၤ. သနာ်က့ဒီးဒ်သိးပတဲန့ၣ် ထံဂုၤကီၢ်ဂၤလၢ အဒိဒိမ့ၢ်နီၤ တၢ်ဒုးမ့ၢ်ကဲထီၣ်သပှၢ်ကတၢၢ်န့ၣ် ပှၤလၢ ထံကီၢ်လၢအဘၣ်နာ်ကတၢၢ်န့ၣ် ထံကီၢ်လၢအကဲဝဲဒၣ်အိၣ်ဝဲဒၣ်လၢ Arab ထံကီၢ်ဒီး Middle East သ့ၣ်တဖၣ်န့ၣ်လီၤ. အဃိဒီးပှၤအါဂၤဂုာ်ကျဲးစၢးဝဲဒၣ်ဒီးတဲဝဲဒၣ်ဒ်သိးလၢ ခီပညီမ့ၢ်သ့ဒီး တဲကွၢ်လၢထံရူၢ်ကီၢ်သဲးအကျဲန့ၣ် တဲကွၢ်လၢစီၤနီၤခိၣ်န့ၣ် ကမ့ၢ်တၢ်လၢအဂ့ၤန့ၣ်လီၤ. ဒီးအနီၢ်ကီၢ်ဒီးမတဂၤမးတလီၤကီတၢ်ဒုးတၢ်ယၤဘၣ်. ဒီးအဝဲ General Caine အတၢ်ကစီၣ်ဟဲပီၢ်ထီၣ်ဒ်န့ၣ် ဖီခိၣ်ဒီး Donald Trump တဲဝဲဒၣ်လၢ General Caine အနီၢ်ကစၢ်ဒၣ်ဝဲသ့ၣ်ညါဝဲဒၣ်လီၤမ့ၢ်နီၤ. တုၤလၢမ့ၢ်ဒုးလံဘျီန့ၣ်န့ၣ် ခီပညီတုၤလၢမ့ၢ်ဒုးလီၤန့ၣ် ကဘၣ်နၢၤလီၤ. ပတလိၣ်တဲလၢလၢခီပညီ ပတအိၣ်ကတီၤသးဘၣ် မ့ၢ်ပစုကဝဲၤတအိၣ် ready ဘၣ်ထဲလဲၣ်ထဲလဲၣ် တၢ်ခဲလၢာ်ခဲဆ့တလိၣ်တဲ ခီပညီတုၤလၢမ့ၢ်ဒုးလံဘျီန့ၣ်န့ၣ် အသ့ၣ်ညါဝဲဒၣ်လၢအီၤန့ၣ် အမ့ၢ်ဒုးတၢ်လံဘျီန့ၣ် အကဘၣ်နၢၤတၢ် ကဘၣ်ဒုးဝဲဒၣ်တုၤအနၢၤမ့ၢ် အဲၣ်ဒိးတဲဝဲဒၣ်ကဲန့ၣ်မ့ၢ်နီၤ ဒုးဝဲဒၣ်တုၤအနၢၤန့ၣ်လီၤ. ကဲဒ်လဲၣ်ဒ်လဲၣ်ခီဒုဒီး လၢတၢ်အိၣ်သးဒ်အံၤအဖီခိၣ်န့ၣ် သမူသကိးသ့ၣ်နီၤ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်တခါလၢ ယတၢ်ဂီၤတဘ့ၣ်လၢအိၣ်ဖဲလဲၣ်ခီဒီး ယက replace က့ၤကဲ တအိၣ်ဖဲဘၣ်. ကဲနီၤ ဖဲဖဲအံၤန့ၣ် ယဃုတဘၣ်လၢၤဘၣ် ယကတဲလိၤကဲလီၤ ယဃုတဘၣ်လၢၤဒီး ကဲ ခဲခဲအံၤန့ၣ် တဲဝဲဒၣ်ဒ်အံၤနီၤ 12 US steal F-22 အအိၣ်ဖဲအံၤ ခီယကဒုးနဲၣ်သု ကဲ တနံၤညါအံၤဟီဒီး ခဲခဲအံၤနီၤ ပကတဲဝဲလၢအံၣ်စရ့လးတစဲးဖိ, အံၣ်စရ့လးမ့ၢ်တဲဒီးဒ်လဲၣ်, အံၣ်စရ့လးနာ်က့န့ၣ် သမူသကိးသ့ၣ်အဝဲ Netanyahu အ party ဒီး opposition party န့ၣ် တဘၣ်လိာ်သးဘၣ်. သနာ်က့န့ၣ် နကထံၣ်ဘၣ်ဝဲဒၣ်အံၣ်စရ့လးအ spirit ဒီး အဝဲဒၣ် Ukraine အ spirit လၢ အလီၤဆီတခါန့ၣ် ပှၤတရၢန့ၣ်ဃူမး, အအ့ၣ်လိာ်သးဖဲလဲၣ်အ့ၣ်လိာ်သးန့ၣ် မ့ၢ်တုၤလၢဒုၣ်ဒါအပတီၢ်လံဘျီဒုန့ၣ် အဝဲသ့ၣ်န့ၣ် အဝဲခီပညီ ပကတဲလဲၣ် အဝဲသ့ၣ်န့ၣ် ဃူဂ့ၤမးမ့ၢ်နီၤ. ခဲခဲန့ၣ် အံၣ်စရ့လးနာ်က့န့ၣ် အဝဲ opposition leader, opposition party leader န့ၣ် တဲအီၤလၢ ဒ်လဲၣ်ဒ်လဲၣ်ဂ့ၤန့ၣ်မ့ၢ်နီၤ တဲဝဲဒၣ် Netanyahu န့ၣ်လၢ ကီၢ်ခိၣ်န့ၣ်လၢ ကီၢ်ခိၣ်သ့ၣ်နီၤ နကဘၣ်လဲၤခးဝဲဒၣ် Iran အ missile အလီၢ်ကျဲ, တတဲအပတီၢ်လၢလဲၤခးဝဲဒၣ် nuclear facility တၢ်လီၢ်သ့ၣ်တဖၣ်နီၤ, ကယဲၢ်မ့ၢ် missile တၢ်လီၢ်န့ၣ် အိၣ်ပှဲၤတီၤလဲၣ်န့ၣ် နကဘၣ် take action နီၤ. အဝဲန့ၣ်လၢ opposition party တဲဝဲဒၣ် Netanyahu န့ၣ်လၢ နကဘၣ်မၤဝဲဒၣ်, ကဲ ခီပညီ party ခံဖုတဘၣ်လိာ်သးဘၣ် ဘၣ် Netanyahu နာ်က့ ဒ်သိးပတဲနီၤ အဝဲဘၣ်လဲၤထီၣ်တၢ်မူၤတၢ်ရၤ တၢ်ကမၣ်အိၣ်လၢ corruption အမ့ၢ်မနုၤအထံဖိကီၢ်ဖိတစဲးဘၣ်အိၣ်က့, ဒီး party နာ်က့န့ၣ် ကွၢ်ဟုၣ်ခီၣ်ခးဖီခိၣ်န့ၣ် မ့ၢ်တုၤလီၤဝဲဒၣ်လၢဒုၣ်ဒါတၢ်ဟူးတၢ်ဂဲၤက့န့ၣ် အဝဲသ့ၣ်ဃူမးနီၤ. အဃိန့ၣ် တဲဝဲဒၣ် Netanyahu န့ၣ် နကဘၣ် take action နကဘၣ်လဲၤခးလီၤ. အမဲရကၤခးဂ့ၤတခး နကဘၣ်လဲၤခးလီၤ. အဃိနကဘၣ်မၤဝဲဒၣ်သပှၢ်ကတၢၢ်လီၤမး တဝီညါအံၤ, လၢအံၤပထံၣ်ဘၣ်ဝဲဒၣ်လၢအဝဲဒၣ် အံၣ်စရ့လး spirit တခါ, အလီၤဂာ်လိာ်သးဒီး Ukraine spirit လီၤ. Ukraine နာ်က့န့ၣ် ခဲတၢ်နးတၢ်ဖှီၣ်ဆၢကတီၢ်န့ၣ် မ့ၢ်ဘၣ်ဃးလၢတၢ်ထုးဖးအဝဲသ့ၣ် တၢ်လဲၤဂီၤစူၤဂီၤခီလၢအဝဲ party တဖုတဖုဘၣ်စၢၤသးကလီၤပှီၤနာ်က့န့ၣ် အဝဲသ့ၣ်တမၤဘၣ်. အဝဲသ့ၣ်ကွၢ်တၢ်လိၤလိၤဆူဒုၣ်ဒါန့ၣ်လီၤ. ဒီးအဝဲသ့ၣ်တၢ်ဂ့ၢ်ကီန့ၣ် ပာ်ပစၢၤတၢ်လီၢ်ခံ, ခဲခဲန့ၣ် တဲဝဲဒၣ်ကဘီယူၤ F-22X မ့ၢ်နီၤ, လဲၤတုၤလီၤဝဲဒၣ်လၢအံၣ်စရ့လးကီၢ်န့ၣ် ပှဲၤဘ့ၣ်လဲၣ် 12 ဘ့ၣ်နီၤ. ဒီးကဘီယူၤ F-22 န့ၣ် အကဲဝဲဒၣ် Raptor နီၤ, ဒီး Raptor န့ၣ် ဟီဒုန့ၣ် အမဲရကၤတ့ထီၣ်ဝဲဒၣ်ပတုာ်ဝဲဒၣ်လံ အတတ့ဝဲဒၣ်လၢၤဘၣ်မ့ၢ်နီၤ, ဒီးအတ့ဝဲဒၣ်ဒီးပာ်ဝဲဒၣ်တကစၢ်ဂီၢ် အတဆါန့ၢ်စ့ၢ်ကီးပှၤညီဘၣ်. ဒီးခဲခဲန့ၣ် အဝဲ ဘၣ်မနုၤလဲၣ် တၢ်လၢ Raptor န့ၣ် အဂ့ၤကတၢၢ်လီၤလၢကဘီယူၤခဲလၢာ်ကျါန့ၣ်, ဒီးအဂ့ၤ အတ့ဝဲဒၣ် Raptor ဝံၤပတုာ်ဝံၤလီၢ်ခံန့ၣ် အဝဲသ့ၣ်စးထီၣ်တ့ဝဲဒၣ် F-35 မ့ၢ်နီၤ, F-35 န့ၣ် အိၣ်ဒီးတဘျုးကလုာ်ဒ်သိးပတဲန့ၣ်မ့ၢ်နီၤ, မ့ၢ် S ဧါ မ့ၢ် I ဧါ မ့ၢ် A ဧါ B C ဧါ အိၣ်ဒီးမ့မ့ၢ်ဒ် depend on လၢအဝဲ model ဖီခိၣ်ကဲန့ၣ်မ့ၢ်နီၤ, အဃိန့ၣ်တုၤလီၤဝဲဒၣ်လၢအံၣ်စရ့လး လၢကခီပညီဘၣ်ဃးဝဲဒၣ်လၢ Iran တၢ်ကတဲာ်ကတီၤသးလၢတၢ်ကခးဝဲဒၣ် Iran အဂီၢ်န့ၣ်လီၤ. ဒီးဖဲဖဲအံၤမၤဒီးသးကဲအံၤလၢ တနံၤညါအံၤနီၤ ကဘီလၢ Gerald R Ford တဘ့ၣ်န့ၣ် လဲၤလဲၤလဲၤတုၤလီၤဝဲဒၣ်လၢပီၣ်လဲၣ် Mediterranean Sea, အပီၣ်လဲၣ် Mediterranean Sea ဖးလဲၣ်က့မ့ၢ်နီၤ, သနာ်က့န့ၣ် အတတုၤလီၤဝဲဒၣ်လၢခီပညီအံၣ်စရ့လး အကပိာ်ကပၤဖဲန့ၣ်ဒံးဘၣ်မ့ၢ်နီၤ, အံၣ်စရ့လးကီၢ်ကပိာ်ကပၤဖဲန့ၣ်ဒံးဘၣ်, ဒီးလဲၤလဲၤဒီးကဲထီၣ်သးလၢ accident လၢကျဲကဒီး လဲၤဒီးတဲဝဲဒၣ်လၢ ဒ်သိးလၢအဝဲသ့ၣ်ပညိၣ်ဃာ်ဝဲဒၣ်ပှဲၤသီပှဲၤသီကတုၤလီၤဝဲဒၣ်အံၣ်စရ့လးန့ၣ် တတုၤလီၤလၢၤဘၣ်. ဒီးခဲန့ၣ်ကဲထီၣ်သးလၢ accident န့ၣ် လဲၤခီဖျိသးလၢ အကဘီတဘ့ၣ်န့ၣ် တဲဝဲဒၣ်လၢထံထီၣ်နီၤ, ဒီးကဘီဖးဒိၣ်တဘ့ၣ်ဒီးထံထီၣ်ကဒီး, ဒီးတၢ်လၢကဘီနာ်က့န့ၣ် အလီၤအသးလၢကဘီယူၤလီၤ. အဝဲသ့ၣ်အတၢ်ဟးလီၢ်န့ၣ် ပှၤသူဝဲဒၣ်ဒ်သိးလၢ pressure မ့ၢ်နီၤ, ပှၤသူဝဲဒၣ် pressure လီၤ. ဒီးတဲဝဲဒၣ်လၢ တၢ်ဟးလီၢ်န့ၣ် တဲဝဲဒၣ်အဘျီးထံၣ်ဃာ်သးဒီးထံန့ၣ်ထီၣ်ဝဲဒၣ်, ထံန့ၣ်ထီၣ်ဝဲဒၣ်အဃိန့ၣ်ဒီး ဘၣ်ယိၣ်ဝဲဒၣ်လၢခီပညီ လဲၤတံၤတံၤဒီး မ့ၢ်ဘၣ်ဒုးတၢ်ဒီး ခဲကအုလ့ဒီး အဝဲဆိယိကဲးအိၣ်တကဲထီၣ်ဘၣ်. ဒီးအဝဲသ့ၣ်လဲၤစဲးဆိပာ်စၢၤဝဲဒၣ်လၢ Greece မ့ၢ်နီၤ, အဝဲလဲၤစဲးဆိပာ်စၢၤလၢ Greece ဒီးကဘၣ်ဘှီက့ၤဝဲဒၣ် maintenance သ့ၣ်တဖၣ်သ့ၣ် မူးမူးနီၢ်နီၢ်လီၤတံၢ်လီၤဆဲးမးဒီး ကစဲးလဲၤဒီးဝဲဒၣ်တၢ်ဖံးတၢ်မၤန့ၣ်လီၤ. ဒီး နီၢ်ကီၢ်ဒုး ပမ့ၢ်တဲတၢ်ဟးလီၢ်ထံဖိလီၢ်ဒုး problem တအိၣ်ဘၣ်, ဘၣ်ဆၣ်သနာ်က့ဒီး ကဘီဒုးဒီးလဲၤတၢ်လၢပီၣ်လဲၣ်ပူၤလံ, ဒီးအဝဲဒၣ် technical issue မ့ၢ်အိၣ်တခါခါန့ၣ်ဒီး တၢ်ကဘၣ်ဘှီဆိအီၤ, ဘၣ်မနုၤဃိလဲၣ် လဲၤလၢပီၣ်လဲၣ်ပူၤလံဘျီန့ၣ် အဝဲနက fix တၢ်မနုၤနီၤ တမ့ၢ်တၢ်လၢအညီဘၣ် မ့ၢ်နီၤ ခဲကဲအဝဲတၢ်လဲၤဘၣ်တံာ်တာ်အိၣ်ထီၣ်ဝဲဒၣ်, အဃိဒီးတဲအတၢ်ကတံာ်တာ်ထီၣ်ဝဲဒၣ်တဘျုးသီ လၢကဘီ USS Gerald R Ford ဘ့ၣ်ကတုၤလီၤဝဲဒၣ်လၢ အံၣ်စရ့လး အပီၣ်လဲၣ်ကၢၢ်ခိၣ်န့ၣ်လီၤ. တဲဝဲဒၣ်ကဲကဲန့ၣ် အအံၤတခါလၢပတဲဘၣ်န့ၣ်လီၤသးသမူသကိးသ့ၣ်နီၤ သုဆိကမိၣ်ကလဲၣ်ကလဲၣ်တသ့ၣ်ညါဘၣ်နီၤ ခဲခဲအံၤဒုး Trump ဒ်န့ၣ် အဝဲတစိတ်ဝင်စားပှၤကညီတၢ်နီတမံၤဘၣ် တဲဝဲဒၣ်လၢ စီၤနီၢ်ခိၣ် ယမ့ၢ်တန့ၢ်ဘၣ်န့ၣ်နီၤ ယကဟ့ၣ်လီၤဝဲဒၣ် decision တၢ်ကလုၢ်လၢသုကဘၣ်ခးလီၤနီၤ မ့ၢ်သုကတီၤသးထဲလဲၣ် ကတီၤသးထဲလဲၣ်နၢ်တပၢၢ်ဘၣ် ပှၤမ့ၢ်တဲသုခးန့ၣ် သုဘၣ်ခးဝဲဒၣ်လီၤ ခးဘျီဒ်န့ၣ် ပကကွၢ်လၢ ပမ့ၢ်ထံၣ်ဘၣ်ဒုးပှဲၤကၠါမ့ၢ်နီၤ မ့ၢ်ဘၣ်ဃးဝဲဒၣ်လၢတဘျီညါအံၤ Iran ဒီးအံၣ်စရ့လးခးလိာ်သးန့ၣ် Iran အံၣ်စရ့လးဒီးအမဲရကၤမ့ၢ်ခးလိာ်သးန့ၣ် အတဒ်သိးလၢ midnight hammer 12 သီဘၣ် ကမၤဝဲဒၣ်လၢအပျးန့ၣ်လီၤ. ဘၣ်မၤလၢပျးသ့ဒီး တၢတဘျီတဲပျးလံဒီး တပျး ဟဲက့ၤဒုးဒီးသီတဘျီဒီး တဘျီယဲဘၣ်မၤလၢပျး မ့ၢ်တပျးဘၣ်လီၤဒီး ဟဲဒီးသီဘျီသီဘျီသီဘျီဒီးကဲထီၣ်ဘၣ်မ့ၢ်နီၤ အံၤတခါ လၢပတဲဘၣ်န့ၣ်လိာ်သးနီၤ စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် ကကွၢ်ဝဲဒၣ် comment စ့ဖိ တၢ်ဘျုးလၢ ရှဲန့ၢ်ယၤပှၤသးဂီၤ တၢ်ဘျုးလၢ ရှဲန့ၢ်ယၤစုမုၢ်ကျၢၢ်ဒီး comment ဝဲဒၣ်သ့ၣ်တဖၣ်ခဲလၢာ်လီၤ. ပကထံၣ်လိာ်ကဒီးသးလၢခဲကအု တၢ်ကစီၣ် ပကတဲန့ၢ်သးလၢ Ukraine အတၢ်ဂ့ၢ်န့ၣ်လီၤ. ပှၤလၢဘၣ်သးကနၣ်မ့ၢ်အိၣ်ဒီး မ့တမံၤဒံးဘၣ်ဒီး ဟဲဝဲနုာ်လီၤသ့မ့ၢ်နီၤ ပကမၤဝဲဒၣ်လၢ live ဖဲဖဲအံၤ ဒ်သိးပ